နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ်, တနၤညါအံၤ ဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် แฉ กัมพูชาสั่งซื้ออาวุธล็อตใหม่แล้ว เติมกระสุน ตัวต่อสู้อากาศยานเพียบ အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢယိၤကျိာ်, တဲဝဲဒၣ်လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ Cambodia မၢလီၤဝဲဒၣ်တၢ်စုကဝဲၤလၢအသီသ့ၣ်တဖၣ်, ဝံၤဘျီန့ၣ်ဒီးမၤပှဲၤထီၣ်ဝဲဒၣ် အကျိချံပှၤသၣ်သ့ၣ်တဖၣ်န့ၣ်, ဒီးအတၢ်မၢလီၤကျိချံပှၤသၣ်တဘျီညါအံၤ ပၣ်ဃုာ်စ့ၢ်ကီးဒီးကျိချံလၢအခးကဘီယူၤသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 1 2026 ဖဲမုၢ်နၤခီ 9 နၣ်ရံၣ် 55 မံးနံးဖဲအပူၤကွံာ်အံၤန့ၣ်လီၤ. မၢလီၤဝဲဒၣ်ကျိခးကဘီယူၤအချံဒီဒူၣ်ဒီထၢဒုး, ယဆိကမိၣ်သးလၢကခးဝဲဒၣ်ယိၤအကဘီယူၤ F-16 မ့တမ့ၢ်ဘၣ်ခီန့ၣ်ဒီး ကခးဝဲဒၣ်ယိၤအကဘီယူၤဒုးသုး Gripen သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် လၢအပူၤကွံာ်တဒၣ် ယိၤမ့ၢ်ယူၤထီၣ်ကဘီယူၤလဲၤကၢလီၤန့ၢ်အကျိချံ တၢ်မၤဝဲတဘၣ်အိၣ် ဘၣ်ကွၢ်ဝဲဒၣ်ကကန့ၣ်, အဃိသတးဒီး ယဆိကမိၣ်သးဒုးအသးကဆါယိၤဖးဒိၣ်ညါ, ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဝဲဒၣ် ဝၣ်စနၤနါနူၣ်, အဝဲမ့ၢ်ဝဲဒၣ် ပှၤမၤတၢ်ကစီၣ်ဘၣ်ဃးဒီးသုးဒီးသံၣ်အတၢ်ကစီၣ်တဂၤ, အဝဲသ့ၣ်ညါလီၤသးဒီးယိၤသုးခိၣ်သုးနၢ်ရးမး, အဝဲပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤလီၤ. ဖဲ 26 သီ 1 2026 န့ၣ် အဝဲပာ်ဖျါထီၣ်ဝဲဒၣ်လၢ TV တၢ်ရဲၣ်တၢ်ကျဲၤတခါဖဲကိးဝဲဒၣ်လၢ Live Talk အဆၢကတီၢ်ခါန့ၣ်, အဝဲပာ်ဖျါဝဲဒၣ်ကကအံၤ တဲဝဲဒၣ်ခဲခါအံၤန့ၣ် Cambodia အိၣ်ဒီးအတၢ်ဟူးတၢ်ဂဲၤလၢပဘၣ် ပာ်သူၣ်ပာ်သးတခါ, ဘၣ်မနုၤအဃိသတးလဲၣ် တဲဝဲဒၣ်လံာ်လၢ Cambodia မၢလီၤကျိချံပှၤသၣ်န့ၣ် အတၢ်ထူၣ်ဖျဲးထီၣ်လၢတၢ်ချၢနၤဧၢ, အဃိသတးဒီးန့ၣ် ဝၣ်စနၤနါနူၣ်တဲဝဲဒၣ်လၢသးနၤ လၢမ့ၢ်ဝဲဒၣ် လံာ်လၢအမ့ၢ်အတီလီၤ တမ့ၢ်လံာ်တၢ်လံၣ်တၢ်လီဘၣ်. အနီၢ်ကီၢ်န့ၣ် တဲဝဲဒၣ်ကျိချံပှၤသၣ်တၢ်စုကဝဲၤအါအါဂီၢ်ဂီၢ် လၢ Cambodia မၢလီၤဝဲဒၣ်န့ၣ် မၢလီၤဝဲဒၣ်လၢလါ December 2025 လါဖးဖီလၢအပူၤကွံာ်လံ. ဖဲန့ၣ်အခါန့ၣ် တၢ်ဒုးတယိၤန့ၣ် ဘၣ်တဝံၤနီၢ်ဆိဒံးဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢယိၤတကပၤန့ၣ် ဒိးန့ၢ်ဘၣ်ဝဲဒၣ် လံာ်လၢ Cambodia မၢလီၤဝဲဒၣ်တၢ်စုကဝဲၤတခါအံၤန့ၣ်လံစ့ၢ်ကီး. အဃိန့ၣ်ဒုးတဲဝဲဒၣ်အနီၢ်ကီၢ်န့ၣ် တၢ်အသူဝဲထံကီၢ်လၢ အအိၣ်ဒီးတၢ်ခွဲးတၢ်ယာ် အိၣ်ဒီးတၢ်သဘျ့လီၤမး လၢကမၢလီၤတၢ်စုကဝဲၤဒုးတကမၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပဝဲဒၣ် ပကဘၣ်ဃုသ့ၣ်ညါအါထီၣ်ကဒီးလီၤ. တၢ်စုကဝဲၤလၢ အမၢလီၤဝဲဒၣ်န့ၣ် မ့ၢ်ဆံးအါဆံးစှၤလဲၣ် ပှဲၤကလုာ်လဲၣ် ပှဲၤမျိုးလဲၣ် ဒီးဒ်သိးဒီးပကန့ၢ်ဒီသဒၢလီၤပသး လၢတၢ်ဒုးမ့ၢ်ကဲထီၣ်ဘၣ်ဖုးဆူမဲာ်ညါတဘျီကဒီးအဂီၢ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လံာ်လၢအထူၣ်ဖျဲးထီၣ်န့ၣ် မ့ၢ်ဝဲဒၣ်လံာ်လၢ Cambodia ပဒိၣ်မၢလီၤပှ့ၤဝဲဒၣ်တၢ်စုကဝဲၤလၢတူရကံအကီၢ် ပကိးလၢတူရကံ အကျိချံတနီၤလၢဘၣ်တၢ်သ့ၣ်ညါဝဲဒၣ်န့ၣ် ကျိချံကိးဝဲဒၣ်နွံ အဆၢတရံးဖိ 76 အချံ, ဝံၤဘျီန့ၣ်ဒီးကျိဖးဒိၣ်အချံ 108 မမ, ပၣ်ဃုာ်စ့ၢ်ကီးဒီးကိးဝဲဒၣ် RPG-7, တဲဝဲဒၣ် RPG-7 တခါအံၤန့ၣ် နခးန့ၢ်အသဟီၣ်ဆူၣ်ဒိၣ်မး, ယိၤကွဲးဝဲဒၣ်လၢ ยิงได้รุนแรง တဲဝဲ และมีการสั่งซื้อตัวต่อสู้อากาศยาน anti-aircraft และซื้อแบบเยอะเลย အဝဲန့ၣ် ဝၣ်စနၤနါနူၣ်တဲဝဲဒၣ်ကန့ၣ်, မၢလီၤဝဲဒၣ် ကျိချံဒ်သိးယတဲဂုာ်တံၤသကိးဖဲမုၢ်ကီၢ်န့ၣ် ဒီးမၢလီၤဃုာ်စ့ၢ်ကီးဝဲဒၣ်ဒီး ကျိချံလၢခးဝဲဒၣ်ကဘီယူၤ anti-aircraft သ့ၣ်တဖၣ်န့ၣ် အါမးတဲဝဲ ซึ่งเอาไว้ยิงเครื่องบินและเฮลิคอปเตอร์ ကခးကဘီယူၤဒုးသုးသ့ၣ်တဖၣ် ဒီးကခးစ့ၢ်ကီးဝဲဒၣ် helicopter သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ဝၣ်စနၤနါနူၣ်တဲဝဲဒၣ်လၢ แต่ไม่แน่ใจว่าจะยิงถึงระดับบินของ F-16 หรือไม่ တၢ်တယာ်တဘၣ်ဘၣ် တဲဝဲဒၣ်မ့ၢ် anti-aircraft လၢအမၢလီၤဝဲဒၣ်န့ၣ် မ့ၢ်ခးဝဲဒၣ် F-16 အတၢ်ယူၤလၢမူဖးဖီန့ၣ် မ့ၢ်ကတုၤယၤ တဲတဘၣ်က့ဘၣ် တဲဝဲဒၣ်ဘၣ်မနုၤအဃိသတးလဲၣ် တၢ်လၢ F-16 အဝဲမ့ၢ်ယူၤထီၣ်လၢတၢ်ဒုးတၢ်ယၤန့ၣ် အါတက့ၢ်လၢအယူၤထီ, ယူၤထီန့ၣ်ဒုးအခီပညီလၢ ပှၤအိၣ်လၢတၢ်ဖီလာ်ကခးကၠိအဂီၢ်န့ၣ်ဒုး တမ့ၢ်လၢကတုၤညီညီက့ဘၣ်. ဒီးအယူၤချ့က့ၤ အဃိသတးဒီးန့ၣ် ဝါစနါနါနိၣ် တဲဝဲဒၣ်လၢ သးတ confirm ဘၣ် မ့ၢ်အကျိချံန့ၣ် မ့ၢ်ခးဝဲတၢ်ကတုၤဧါတတုၤဧါ, ဘၣ်ဆၣ်နာ်က့ ပဘၣ်အိၣ်ပလီၢ်ပသးစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢမၢလီၤစ့ၢ်ကီးဝဲဒၣ်ကျိချံကိးဝဲဒၣ်လၢ จรวดต่อสู้รถถังเพิ่มด้วย ကျိချံလၢခးဟးဂီၤဝဲဒၣ်ကါ tank သ့ၣ်တဖၣ်န့ၣ် အမၢလီၤဝဲဒၣ် အါဖးအါညါစ့ၢ်ကီးန့ၣ်လီၤ. တၢ်ဖဲပူၤကွံာ်န့ၣ်ဒုး Cambodia အ tank အိးထီခိၣ်တဘျုးခိၣ်ညါ အဃိသတးဒီးန့ၣ်ဒီး လၢယိၤအတၢ်နာ်က့ မ့ၢ် Cambodia ခးတၢ်ဟးဂီၤအိၣ်ဧါသ့ၣ်ညါဘၣ်, မ့မ့ၢ်လၢယိၤအတၢ်လၢအဒုးလိာ်သးလၢ Cambodia အတၢ်ပျီကုၢ်လဲၤဒုးအိၣ်မး, အဃိသတးဒီးန့ၣ် ယဆိကမိၣ်သးလၢအပူၤကွံာ်မး အမၤယိၤတၢ်မ့ၢ်တန့ၢ်နီတမံၤဘၣ်ဒုးဘၣ်တဘၣ် ကမၢလီၤဝဲဒၣ်လၢ ခးဝဲဒၣ်ဟးဂီၤ tank တခါအံၤဒုး ယဆိကမိၣ်သးလၢ တယာ်ဝဲဒၣ်မး ကမၤဝဲဒၣ်တၢ်ဒုးဆူမဲာ်ညါတဘျီ မ့ၢ်ကဲထီၣ်ဘၣ်ဖုးန့ၣ်ဒုး ကမၤကၣ်လၢယိၤကးကးက့လီၤ ကကန့ၣ်မး, ပတီၢ်တုၤလၢမၢလီၤဝဲဒၣ်ကါ ကျိလၢခးဟးဂီၤ tank ကျိလၢခးကဘီယူၤလၢအယူၤလၢမုၢ်ဖးဖီသ့ၣ်တဖၣ် အါအါဂီၢ်ဂီၢ်လီၤ. ဝံၤဘျီန့ၣ် တဲဝဲဒၣ် ဝါစနါနါနိၣ် ဒုးအိၣ်ထီၣ်ဝဲတၢ်သံကွၢ် တဲဝဲဒၣ်လၢကျိၣ်စ့ခီန့ၣ် မ့ၢ် Cambodia လဲၤ Cambodia ပဒိၣ် လဲၤဟံးန့ၢ်ဝဲဒၣ်ဖဲလဲၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ဝါစနါနါနိၣ် စံးကဒီးဝဲတဲဝဲဒၣ်လၢ มองว่าอาจจะเป็นเงินของเฉินจื้อ တယာ်ဝဲဒၣ်ဒုးကမ့ၢ်ဝဲဒၣ် เฉินจื้อ အစ့လီၤ. တဂၤဃီလၢ Cambodia ဖီၣ်ဆှၢန့ၢ်တရူးဖဲအပူၤကွံာ်န့ၣ် တၢ်တဂၤန့ၣ် တဲဝဲဒၣ်ဘၣ်မနုၤအဃိသတးလဲၣ် တၢ်လၢ เฉินจื้อ န့ၣ် အဝဲ ဟဲဟူးဂဲၤဝဲဒၣ်လၢ Cambodia ကီၢ်န့ၣ် အအိၣ်ဒီးအ bank ဖျၢၣ်က့ၤ ကိးဝဲဒၣ်လၢ Prince Bank အဃိသတးဒီးန့ၣ် ဖဲန့ၣ်န့ၣ်ဒီး အဝဲဒၣ် Cambodia အပဒိၣ်န့ၣ် ပံးကွံာ်အ bank တဖျၢၣ်န့ၣ် ဘၣ်မနုၤအဃိသတးလဲၣ် ပာ်ပနီၣ်ဃာ်ဝဲဒၣ်လၢ เฉินจื้อ အစ့န့ၣ် မ့ၢ်ဝဲဒၣ်စ့လၢအတကဆှီဘၣ်. အဃိန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ Cambodia ပဒိၣ်မ့ၢ်ပာ်ဝဲဒၣ်လၢ เฉินจื้อ အစ့လၢ bank ကိးဝဲဒၣ်လၢ Prince Bank မ့မ့ၢ်ဘၣ်ဖုးစ့လၢအတကဆှီဘၣ်န့ၣ် အဝဲဟံးန့ၢ်ဝဲဒၣ်စ့သ့ၣ်တဖၣ်န့ၣ် လဲၤပှ့ၤတၢ်စုကဝဲၤသ့ၣ်တဖၣ်သ့လီၤ. အဃိန့ၣ် ဝါစနါနါနိၣ် တဲဝဲဒၣ် အဝဲအံၤမ့ၢ်ဝဲဒၣ် တၢ်ခးကျိတထံၣ်န့ၢ်ဘၣ်ထိၣ်ခံဘ့ၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ် အနီၢ်ကီၢ်န့ၣ်ဒုး တနံၤညါအံၤန့ၣ် တၢ်ကစီၣ်ဟးထီၣ်အါမးက့ၤနၤ လၢတၢ်လီၢ်ဖဲလဲၣ်တတီၤလဲၣ် ယတိၢ်တန့ၢ်ဘၣ်. Cambodia ဟဲခူၣ်လီၤကဒီးဝဲဒၣ် မတၤဒ်လဲၣ် တၢ်ပူၤမး လၢပှၤမ့ၢ်ခးလိာ်သးလၢပှၤအိၣ်လၢတၢ်ပူၤ ပှၤကးဘၢသးဘျီ ပှၤဂီၤထီၣ်ခိၣ်ပှၤခးအၢကဲန့ၣ်န့ၣ် ဟဲခူၣ်လီၤကဒီးဝဲဒၣ်တၢ်ပူၤန့ၣ် ဘူးဘူးဒီးယိၤကီၢ်ဆၢကဒီးလံ. အဃိန့ၣ်ဒုးပှၤတနီၤတယာ်ဝဲဒၣ်ဘၣ်တဘၣ် အသုဝဲသ့ၣ်တဖၣ်န့ၣ် ကတီၤဃာ်သးလၢ တၢ်ဒုးသၢဝီတဝီသ့ ကကန့ၣ်မး. အဃိန့ၣ်ဒီး မၤတဘၣ်ဘၣ်ဒီး တၢ်ဘၣ်လီၤအတီၤဒီး အဝဲမၢလီၤကဒီးဝဲဒၣ်အကျိချံပှၤသၣ်သ့ၣ်တဖၣ်အံၤန့ၣ် အဲၣ်ဒိးစံးဝဲဒၣ်တၢ်ဒုးသၢဝီတဝီမ့ၢ်ကဲထီၣ်ဘၣ်ဖုးန့ၣ်ဒုး ကမၤယိၤကဘီယူၤတုၤအလီၤတဲာ်တဘ့ၣ် ဟ့ၣ်တၢ်ဒိကန့ၣ်မး. မ့တမ့ၢ်ဘၣ်ခီန့ၣ်ဒုး ကခးဟးဂီၤယိၤအကါ tank တုၤလၢအန့ၢ်တစု တုၤလၢအသးမံတစုလီၤ ကကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢ Cambodia တကပၤ ဟူးဂဲၤဝဲဒၣ်လၢ ယိၤတကပၤ ခိးကွၢ်ဝဲဒၣ် အတၢ်ဟူးတၢ်ဂဲၤသ့ၣ်တဖၣ်မးမးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.